ပာ်မူဒံးပှၤဒီး ပချုးန့ၢ်ဒံး ခရံာ်ဖိအဟံၣ်ဖိဃီဖိအလါတကးဘၣ် ခရံာ်ဖိဟံၣ်ဖိဃီဖိအနွံ, စံးဘျုးဘၣ်ကစၢ်ယွၤဒိၣ်မးလီၤ. ဒီးစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်လၢအဟ့ၣ်ယၤတၢ်ခွဲးတၢ်ယာ် ဒ်သိး ပကဟ့ၣ်ခီဟ့ၣ်နီၤတၢ်ဘၣ်ဃးဒီးခရံာ်ဖိအဟံၣ်ဖိဃီဖိအဂ့ၢ်, ဒီးနီၢ်တခီဘၣ်ဃးဒီးခရံာ်ဖိဟံၣ်ဖိဃီဖိအဂ့ၢ်ဒီး တၢ်လဲၤခီဖျိအိၣ်ဝဲဒၣ်လၢ ယဲယကွဲးဝဲဒၣ်လံာ်ဘၣ်ဃးဒီး ခရံာ်ဖိဟံၣ်ဖိဃီဖိအဂ့ၢ်န့ၣ်အိၣ်လံ အနံၣ် 20 ဃၣ်ဃၣ်လံ, ဒီးပနၢ်ဟူဘၣ်တၢ်ကစီၣ်သ့ၣ်တဖၣ် ဒီးပပာ်ဖှိၣ် ဒီးပဟ့ၣ်ဂံၢ်ဟ့ၣ်ဘါလီၤပသးတဂၤဒီးတဂၤ, အဝဲန့ၣ်မ့ၢ်တၢ်လဲၤခီဖျိ, ဒီးခံမံၤတမံၤအံၤဒီး ပထီၣ်ပှၢ်အိၣ်အံၤအနံၣ် 40 လံ, ဘၣ်ဆၣ် တုၤလၢသရၣ်တဲဒၣ်လၢပကဘၣ်ဟ့ၣ်ခီဟ့ၣ်နီၤတၢ်တဘျီဒီး ပသူၣ်ပိၢ်သးဝးအီၤလီၤ. ပကဘၣ်တဲမနုၤအဂ့ၢ်လဲၣ် ယဆိကမိၣ်ဒီးယပာ်လီၤယဲဒၣ်ယတၢ်ဂ့ၢ်မိၢ်ပှၢ်ယဲၢ်မံၤ, မ့ၢ်ဝဲဒၣ်လၢ အဝဲဟ့ၣ်ယၤတၢ်ခွဲးယာ်ယဲၢ်သီသး မ့ၢ်ဝဲဒၣ်ယပာ်လီၤဝဲ ယတၢ်ဂ့ၢ်မိၢ်ပှၢ်အိၣ်ဝဲဒၣ်ယဲၢ်မံၤ တၢ်မၤလိယဲၢ်မံၤလၢ ယဲၢ်သီအတီၢ်ပူၤန့ၣ်လီၤ. အခီၣ်ထံးတမံၤလၢတဟါညါအံၤလၢပကမၤလိအီၤမ့ၢ်ဝဲဒၣ် ဖဲတၢ်အဲၣ်အိၣ်လၢဟံၣ်ပူၤတဒၣ် ဖဲတၢ်အဲၣ်အိၣ်လၢဟံၣ်ပူၤတၢ်ခဲလၢာ်ဃံလၤလီၤ. မ့မ့ၢ်ခံမံၤတမံၤအံၤန့ၣ် ခဲမုၢ်ဆ့ၣ်အဂီၢ် ယပာ်လီၤဝဲဒၣ်လၢ ဖဲတၢ်အဲၣ်အိၣ်လၢဟံၣ်ပူၤတၢ်ခဲလၢာ်ကမုာ်တဒၣ်. မ့မ့ၢ်သၢသီတသီအဂီၢ်န့ၣ် ဖဲတၢ်အဲၣ်ပၢတၢ်န့ၣ် တၢ်သးမံကအိၣ်, ဒီးမ့မ့ၢ်လွံၢ်သီတသီအဂီၢ်န့ၣ် ဖဲတၢ်အဲၣ်ပၢတၢ်ဖီတၢ်ဆူၣ်ဖီထီၣ်ဒီး အကတၢၢ်တနံၤအံၤဒီးမ့ၢ်ဝဲ မၤအါထီၣ်က့ၤယတၢ်အဲၣ်နၤ, မၤအါထီၣ်က့ၤနတၢ်အဲၣ်ယၤဒီး ယပာ်လီၤယဲ ယတၢ်ဂ့ၢ်မိၢ်ပှၢ်ဒီး ယဃုဝဲဒၣ်အဂ့ၢ်အကျိၤသ့ၣ်တဖၣ် ဒ်သိးယကဟ့ၣ်ခီဟ့ၣ်နီၤ, ဒီးတနံၤညါအံၤဒီးမ့ၢ်ဝဲဒၣ်လၢအဆိကတၢၢ်တသီအဃိသတးဒီး တုၤမ့ၢ်က ယတဲထီၣ်ဝဲဒၣ်တၢ်ခိၣ်တီဖဲတၢ်အဲၣ်အိၣ်လၢဟံၣ်ပူၤတၢ်ခဲလၢာ်ဃံလၤတဘျီဃီဒီး ပဒီပုၢ်ဝဲၢ်သ့ၣ်တဖၣ် ပဖိပလံၤသ့ၣ်တဖၣ် ကသ့ၣ်နီၣ်ဝဲ တၢ်သးဝံၣ်လၢမ့ၢ်ကပသးဝံၣ် ထါသးဝံၣ်နီၣ်ဂံၢ် 274 အခိၣ်တီမ့ၢ်ဝဲတၢ်အဲၣ်အိၣ်လၢဟံၣ်ပူၤ Love at Home န့ၣ်လီၤ. မ့ၢ်ဝဲ ယဟံးန့ၢ်ဝဲဒၣ် လံာ်မဲာ်ဖျၢၣ်လၢ ထါသးဝံၣ်တယုၢ်အံၤအအိၣ်လီၤ. တၢ်လၢထါသးဝံၣ်တယုၢ်အံၤန့ၣ် ပသ့ၣ်ညါလီၤ. မ့ၢ်တုၤလၢလါ November ဒီးပှၤသးဝံၣ်လီၤ. ပှၤသးဝံၣ်လီၤ. မ့ၢ်ဝဲခရံာ်ဖိဟံၣ်ဖိဃီဖိအမီထိၣ်စ့ၢ်ကီးလီၤ. ပှၤလၢအကွဲးထါဝဲအံၤန့ၣ် အမံၤမ့ၢ်ဝဲဒၣ် စီၤယိၤဟၣ် John Hugh McNaughton တဒၣ်. အဝဲမ့ၢ်ဝဲပှၤစကီးဖိလီၤ. အဝဲအပှၤကလုာ်မ့ၢ်ပှၤစကီးဖိဒီးအိၣ်ဝဲဒၣ်လၢ ဝ့ၢ် New York ကီၢ်အမဲရကၤလီၤ. ဒီးအဝဲန့ၣ်တမ့ၢ်ပှၤကွဲးလံာ် ပှၤကွဲးတၢ်သးဝံၣ်ဘၣ်. နီၢ်နီၢ်တခီမ့ၢ်ဒၣ်ပှၤကွဲးထါလီၤ. ဘၣ်ဆၣ်လီၤလီၤဆီဆီန့ၣ် အဝဲကွဲးဝဲလံာ်သးဝံၣ်တယုၢ်အံၤ ဒီးအိၣ်ထဲတယုၢ်လီၤ. ဘၣ်ဆၣ် ကစၢ်ယွၤစူးကါဝဲအလံာ်သးဝံၣ်ဒီး လၢဟီၣ်ခိၣ်ဒီဘ့ၣ်ပှၤခရံာ်ဖိသ့ၣ်တဖၣ် ဘၣ်သူၣ်ဘၣ်သး ဒီးပာ်ဝဲဒ်သိးအမီထိၣ် တၢ်သးဝံၣ်တယုၢ်အံၤ ပသးဝံၣ်ဒီးမုာ်စ့ၢ်ကီးဒီး ကဲထီၣ်တၢ်မၤလိ ကဲထီၣ်တၢ်စံၣ်တဲၤတဲလီၤ ကဲထီၣ်တၢ်ကစီၣ်လၢပဝဲပှၤခရံာ်ဖိဟံၣ်ဖိဃီဖိသ့ၣ်တဖၣ်အဂီၢ် စဲဃဲၤလီၤ. ဒီးဖဲပစးထီၣ်တၢ်သးဝံၣ်အခီၣ်ထံးတကျိၤန့ၣ် ပကထံၣ်ဘၣ် ဖဲတၢ်အဲၣ်အိၣ်လၢဟံၣ်ပူၤ တၢ်ခဲလၢာ်ကမုာ်လီၤ. မ့မ့ၢ်လၢကလီၤအကျိာ်လၢအဝဲအ original အမ့ၢ်ကွဲးဝဲဒၣ် There is beauty all around where there love at home န့ၣ်လီၤ. အခီပညီန့ၣ် မ့ၢ်ဝဲဒၣ်ရှဲကစီဒီ, ဒီးတလိၣ်လၢ ပဆိကမိၣ်ဒိၣ်ဒိၣ်ဒိၣ်ယိာ်ယိာ်ဘၣ်. တၢ်ဃံတၢ်လၤန့ၣ် မ့ၢ်ဝဲဒၣ်ပအဲၣ်ဒိးဒၣ်ပဝဲကိးဂၤဒဲးလီၤ. ပအဲၣ်ဒိးလၢပနီၢ်ကစၢ်ပက့ၢ်ပဝီ ကဃံကလၤလီၤ. မ့ၢ်ကပအိးထီၣ် Zoom တဘျီဒီး ပထံၣ်လီၤပသးတဂၤဒီးတဂၤ သရၣ်မုၣ်နီၢ်ခ့ဖၠူ ပထံၣ်ဘၣ် ပတဲအ့ၣ် သရၣ်မုၣ်နဒိၣ်တၢ်ဂ့ၤတဘျီ နဃံနလၤတဘျီဒီး အဝဲန့ၣ်က့ၤနံၤကမှံထီၣ်လီၤ. ပမ့ၢ်တဲပှၤလၢပှၤဃံပှၤလၤဒီး ပှၤဘၣ်သူၣ်ဘၣ်သး ဒီးပှၤမ့ၢ်တဲပှၤဒ်န့ၣ်ဒီး အဝဲန့ၣ်က့ၤပဘၣ်သူၣ်ဘၣ်သးကစၢ်လီၤ. အခီပညီန့ၣ် တၢ်လၢတၢ်ဃံတၢ်လၤန့ၣ် ပှၤအဲၣ်ဒၣ်ကိးဂၤဒဲးလီၤ. ပှၤအဲၣ်ဒိးဒၣ်ကိးဂၤဒဲးလီၤ. တဘျီဘျီဒီး ပအဲၣ်ဒိးတၢ်ဃံတၢ်လၤဘၣ်ဆၣ် တၢ်လၢတၢ်လၤအၢသ့ၣ်တဖၣ် ဟဲအိၣ်လၢပကပိာ်ကပၤဒီး ပမ့ၢ်တတူၢ်လိာ်အီၤဒီးတန့ၢ်ကီးဘၣ်. တၢ်ဝဲန့ၣ် တၢ်လၢခရံာ်ဖိဟံၣ်ဖိဃီဖိန့ၣ် တၢ်ခဲလၢာ်ကဃံကလၤအဂီၢ်န့ၣ် လံာ်သးဝံၣ်တယုၢ်အံၤ အဝဲဟ့ၣ်ပှၤတၢ်ကစီၣ်လၢ ပကဘၣ်ဟံၣ်ဃီန့ၣ် ကဘၣ်အိၣ်လၢပှဲၤဒီးတၢ်အဲၣ်တဲဘၣ် တၢ်အဲၣ်မ့ၢ်အိၣ်ဒီးတၢ်ခဲလၢာ်ကဃံကလၤလီၤ. ယဲယဖိခွါအိၣ်ဝဲဒၣ်သၢဂၤ, ယဖိခွါသၢဂၤန့ၣ် တုၤအဒိၣ်ထီၣ်ဒီး ဖိသၣ်ခွါဒီး ယတဲပလီၢ်အဝဲသ့ၣ် တုၤဝဲဒၣ်အံၤ သုမ့ၢ်ဟံးန့ၢ်သုမါန့ၣ် သုကဘၣ်ဟံးလၢအဒိၣ်တၢ်ဂ့ၤဂ့ၤ အက့ၢ်အဂီၤဃံဃံလၤလၤလီၤ. မ့ၢ်တသ့လံာ်သ့စးဘၣ်ဆၣ်အတွါတအိၣ်, ပကသိၣ်လိအီၤဒီးအဝဲကသ့ထီၣ်ကစီဒီ, အတၢ်ထူးတၢ်တီၤမ့ၢ်တအိၣ်ဘၣ်ဆၣ်အတွါတအိၣ်, မၤအီၣ်မၤအီဒီးလၢခံဒီး မၤန့ၢ်ကစၢ်ယွၤအဘျုးအဖှိၣ်ဒီး ကကဲဒိၣ်ထီၣ်ကစီဒီ, ဘၣ်ဆၣ် တၢ်ဃံတၢ်လၤမ့ၢ်တအိၣ်ဒီး ပတတူၢ်လိာ်ဘၣ်. ယတဲဒ်န့ၣ် ဖိနီၢ်နီၢ်တခီပတဲလံာ်လံအဝဲသ့ၣ်, အဝဲသ့ၣ်အီၤန့ၣ် ကမၢကမၣ် အဝဲသံကွၢ် ပၢ်ဘၣ်မနုၤအဃိသတး နတအဲၣ်ဒိးတူၢ်လိာ်ပှၤလၢအအၢလဲၣ်. ယတဲယဲယပျံၤတၢ်တဂၤ, နခီယမ့ၢ်ထံၣ်ဘၣ်သုဖိသုမါလၢအအၢတဘီဒီး ယဲနၤယကဖုးဘၣ်ယသးဒီး ပသွံၣ်ကထီၣ်တၢ်ကထီၣ်အဃိသတး ပအဲၣ်ဒိးသးလီတၢ်လၢပဒဲးသ့ၣ်တဖၣ်လၢအဃံဃံလၤလၤလီၤ. ပတဲပလီၢ် တုၤလၢအဆၢကတီၢ်ဘၣ်ဒီး အဝဲသ့ၣ်ဟဲက့ၤကိးဝဲဒၣ် အမါသ့ၣ်တဖၣ် တဂၤဘၣ်တဂၤလီၤ. ယဖိခွါအဒိၣ်တဂၤန့ၣ် ဟဲက့ၤကိးပှၤပသံၣ်မုၣ် အတၢ်အဲၣ်တီတဂၤ လၢခံဒီးကဲထီၣ်အမါ, ယဒဲးတဂၤန့ၣ် အခီၣ်ထီမးလီၤ ကိၣ်ညါ ဃူပ့ၤဃၣ်ဃၣ်ဒီး တၢ်တခါတၢ်ကီလီၤ. ပသးလီလၢအဒိၣ်တၢ်ဂ့ၤ ဘၣ်လီၤဘၣ်စးဘၣ်ဆၣ်အခီၣ်ထီဒီး နဘၣ်ကွၢ်ထီၣ်လၢအမဲာ်သး, နဘၣ်ကွၢ်ထီၣ်အမဲာ်သး, နကဲအမံၤပှၢ်ဒီး နဘၣ်ကွၢ်ထီၣ်နဒဲးအမဲာ်သး တၢ်တခါတသ့ဟိ ဘၣ်ဆၣ်မၤတဘၣ်, ယတဲနတၢ်တခါခီၣ်ထီတလဲ ယတဲဒ်န့ၣ်ဘၣ်ဆၣ် အဝဲဒၣ်ကွၢ်ဝဲဂ့ၤဒီး အဝဲဘၣ်သူၣ်ဘၣ်သးဒီးပမၤတဘၣ် လၢအဝဲအဂီၢ်ဒ်တၢ်ဃံတၢ်လၤလီၤ. ဒီးမၤဂၤဒီးဖိခွါခၢၣ်သးတဂၤ အဝဲဟဲက့ၤကိးဂၤဒီး အမါတဂၤန့ၣ် အိၣ်လၢခါတံၢ်ယၤ အိၣ်လၢမအိၣ်ဘ့ၣ်, အဝဲဟဲက့ၤကိးအမါတဂၤဒီး ဖုဖုဖိဂၤဒီး ဖုတလၢဂၤဒီး ယကနၣ်ယဲၢ်ပ့ၤမးတမ့ၢ်ကအိၣ် ဘၣ်ဆၣ် ယတဲတၢ်တခါဒီးတမံၤဂၤလီၤ. ပမၤတဘၣ်, ပတဲနတၢ်တခါခီၣ်ဖု အဝဲလၢအဝဲအဂီၢ်ဒ် တၢ်ဃံတၢ်လၤလီၤ ဖုမးဂ့ၤ, အဝဲသ့ၣ်တဲဝဲဒ်န့ၣ်ဒီး ဘၣ်လီၤဘၣ် အဝဲသ့ၣ်ဘၣ်သူၣ်ဘၣ်သးဒီး နမၤတဘၣ်နီၤ ကဲထီၣ်ယဒဲး, အကတၢၢ်တဂၤဒ်ပမုၢ်လၢ်လၢအကဃံကလၤလီၤ, အဒိၣ်တဂၤအခီၣ်ထီ, အဆံးတဂၤဒ် အခၢၣ်သးတဂၤဒ်အခီၣ်ဖုးသး မ့မ့ၢ်အသဒါတဂၤဒ်ကမၤဝဲကကနးနး ဒီးပတဲပလီၢ်တလီၢ်လီၢ်တလီၢ်, တုၤလၢအဝဲဟဲက့ၤကိးဒ်ဘၣ်သူၣ်ဘၣ်သးကစီဒီး အခီၣ်တထီအါအါဂီၢ်ဘၣ် အခီၣ်တဖုစ့ၢ်ကီးဘၣ်, ဒီးဘၣ်ဘျီးဘၣ်စး ဘၣ်ဆၣ်နီၢ်ကစၢ်ဘီၣ်တလၢတဘီဒီး ဟဲတုၤတဘီဒီး တၢ်တခါ ပကမၤဒ်လဲၣ် ပမၤန့ၢ်ပဒဲးသၢဂၤအိၣ်ထဲ စးလိုက်လီၤ ပမ့ၢ်တဲဒ်န့ၣ်ဘီဒီး ယတဲအ့ တၢ်တခါ ပတအဲၣ်ဒိးတူၢ်လိာ်ဘၣ်ဆၣ် သုဝဲသုအဲၣ်ဒီး ပဘၣ်တူၢ်လိာ်လီၤ. အဝဲသ့ၣ် ကွၢ်အမါသ့ၣ်တဖၣ်ဒီး ဘၣ်သူၣ်ဘၣ်သး တၢ်တခါဃံဃံလၤလၤလီၤ. အဝဲသ့ၣ်ဒ် အဲၣ်ဝဲလီၤ. ဒီးအဝဲသ့ၣ်အဟံၣ်အဃီဘၣ်ဆၣ်ခဲ ပမ့ၢ်လဲၤကွၢ်ဒီး ဘၣ်လီၤဘၣ်စးကစီဒီး တၢ်တခါအံၤန့ၣ် မ့ၢ်ဝဲဒၣ်တၢ်ဃံတၢ်လၤန့ၣ် လၢပဟံၣ်ပဃီန့ၣ် ပလိၣ်ဆဲးလီၤပှၤ ပသးလီၤ. ဘၣ်ဆၣ်တဘျီဘျီဒီး တၢ်လၢအတဃံတလၤဘၣ်ဆၣ်အိၣ်စ့ၢ်ကီးလီၤ ပဘၣ်တူၢ်လိာ်လီၤ. မ့ၢ်ပဖးလံာ်သးဝံၣ်တယုၢ် ပသးဝံၣ်လံာ်သးဝံၣ်တယုၢ်အံၤ လၢဘၣ်တၢ်ကွဲးထုးထီၣ်အီၤန့ၣ် တမ့ၢ်လၢပှၤကညီအခိၣ်နူာ်အဃိဘၣ်. တမ့ၢ်လၢ စီၤယိၤဟၣ်အတၢ်ကူၣ်ဘၣ်ကူၣ်သ့စ့ၢ်ကီးဘၣ်. မ့ၢ်ဝဲဒၣ်အတၢ်ဒိးသန့ၤအသးလၢလံာ်စီဆှံတဆၢ မ့ၢ်ဝဲဒၣ် ပှၤကွဲးထါစီၤယိၤဟၣ်ဖဲအုၣ်အသးလၢ အလဲၤဖးဘၣ်ဝဲဒၣ်လံာ်စီဆှံတဆၢဒီး ကဲထီၣ်ဝဲဒၣ် တၢ်ဂံၢ်တၢ်ဘါဒီး အဝဲကွဲးထုးထီၣ်ဝဲဒၣ်တၢ်သးဝံၣ်ဝဲလီၤ. အဝဲအတၢ်ဒိးသန့ၤလံာ်စီဆှံအဆၢန့ၣ်မ့ၢ်ဝဲဒၣ် ပှၤစံၣ်တဲၤတဲလီၤတၢ်အဆၢဒိၣ် 9 ဒီးအဆၢဖိ 9 တဒၣ်, မူသးခုဒီးနမါလၢနအဲၣ်အီၤလၢနတၢ်ကလီကလီအသးသမူ မုၢ်နံၤခဲလၢာ်အတီၢ်ပူၤလၢယွၤဟ့ၣ်လီၤနၤလၢမုၢ်အဖီလာ်. တုၤအဝဲဖးဘၣ်ဝဲလံာ်စီဆှံတဆၢဒီး ကဲထီၣ်ဝဲဒၣ်ဒ်သိး အသးဆှၢအီၤဒ်သိးကကွဲးထုးထီၣ်လံာ်သးဝံၣ်တယုၢ်, ဒီးလၢခံန့ၣ် ကွဲးထုးထီၣ်ဝဲဒၣ် Love at Home လၢကီၤလၤကျိာ်, ဒီး ပှၤကျိာ်ထံဝဲဒၣ်ဆူကလုာ်အဂၤတဖၣ်ဒီး ခဲအံၤပသးဝံၣ်ဘၣ်ပဝဲ, ဒီးကဲထီၣ်စ့ၢ်ကီး ပဝဲပှၤခရံာ်ဖိဟံၣ်ဖိဃီဖိအတၢ်မၤလိစ့ၢ်ကီး, ဒီးတၢ်သိၣ်လိစ့ၢ်ကီး, ဒီးတဘျီဃီကဲထီၣ်စ့ၢ်ကီးပမီထိၣ်စ့ၢ်ကီးန့ၣ်လီၤ. လၢလံာ်စီဆှံအပူၤန့ၣ် ပထံၣ်ဘၣ်ပဝဲဒၣ်ဟံၣ်ဃီတဖၣ်အိၣ်ဝဲအါမးလီၤ. ဒ်သိးပကဟံးန့ၢ်တၢ်ဒိအဂီၢ်န့ၣ် ပှၤဒီမါဝၤသ့ၣ်တဖၣ် ဟံၣ်ဖိဃီဖိ ဟံၣ်ဒူၣ်ဃီထၢသ့ၣ်တဖၣ် အိၣ်မးတဘျုးဟံၣ်လီၤ. တမ့ၢ်ယဲၢ်ထီၣ်န့ၣ်တလၢာ်ဘၣ် စးထီၣ်လၢ နီၢ်နီၢ်အံၤအုစီၤအၤဒၤ, တဆီတဆီန့ၣ် ပထံၣ်ဘၣ်ဟံၣ်ဖိဃီ ဟံၣ်ဒူၣ်ဃီထၢသ့ၣ်တဖၣ်အိၣ်ဝဲအါမးန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢဟံၣ်ဃီသ့ၣ်တဖၣ်န့ၣ် အိၣ်ဒီးတၢ်မၤလိစုာ်စုာ်န့ၣ်လီၤ. ကစၢ်ယွၤပာ်ဖှိၣ်အဝဲသ့ၣ်, အဝဲသ့ၣ်အတၢ်လဲၤခီဖျိသ့ၣ်တဖၣ်, ဒီးအဝဲသ့ၣ်အတၢ်ပာ်သူၣ်ပာ်သးသ့ၣ်တဖၣ် တၢ်ခဲလၢာ်န့ၣ် ကဲထီၣ်တၢ်မၤလိလၢပဝဲပဟံၣ်ဒူၣ်ဃီထၢသ့ၣ်တဖၣ်အဂီၢ်, ဘၣ်မနုၤပှၤဘၣ်တဲန့ၢ်အဝဲသ့ၣ် ကစၢ်ယွၤဖၢနုာ်အဝဲသ့ၣ်လၢလံာ်စီဆှံလၢပကဖးအပူၤန့ၣ်လဲၣ်န့ၣ် ဒ်သိးပကမၤန့ၢ်တၢ်မၤလိဒီးပကအိၣ်မူထွဲအဂီၢ်, တနီၤနီၤဒီးကမ့ၢ်တၢ်မၤလိလၢပကဘၣ်ပဒ့ၣ်ပသးအဂီၢ်န့ၣ်လီၤ. ဒီးလၢလံာ်စီဆှံပူၤန့ၣ် ပထံၣ်ဘၣ်ဟံၣ်ဃီ တနီၤနီၤ အိၣ်ဝဲဒၣ်လၢတၢ်ဃံတၢ်လၤတမံၤလၢ မ့မ့ၢ်ဒ်သိး တၢ်ဒိန့ၣ် ပိာ်မုၣ်သ့ၣ်တဖၣ်န့ၣ် ဖျါဃံဖျါလၤဝဲဒၣ်ဒိၣ်မး, အိၣ်ဒီးအက့ၢ်အဂီၤလၢအဃံလၤ လၢအလၢပှဲၤလီၤ. အဒိဒ်သိးနီၢ်ရၤဃ့လးန့ၣ် မ့ၢ်ဝဲပိာ်မုၣ်လၢအဃံလၤ တဂၤ လံာ်စီဆှံပာ်ဖျါဝဲဒ်န့ၣ်ဒီး အဝဲအဝၤန့ၣ် ဒ်သိးအကန့ၢ်ဘၣ်အဂီၢ်န့ၣ် တဲဒၣ် ဘၣ်မၤတၢ် ဘၣ်ကဲကုၢ်ဝဲဒၣ် 14 နံၣ်ညါလီၤ. တၢ်တခါတမ့ၢ်တၢ်ကလီကလးဘၣ်. နကလဲၤဘၣ် နကမၤန့ၢ်နမါတဂၤအဂီၢ် နကဘၣ်ကဲကုၢ် 14 နံၣ်န့ၣ် ပှၤမၤတပ့ၢ်ဘၣ်. ဘၣ်ဆၣ်ပထံၣ်ဘၣ်လၢ အဝဲသ့ၣ်ဟံၣ်ဖိဃီဖိဒ်သိးကသူၣ်ထီၣ်ဘၣ်ဝဲအဂီၢ်န့ၣ် ဘၣ်ခီၣ်တၢ်ဆၢကတီၢ် 14 နံၣ် ဘၣ်မၤတၢ်ပဲာ်ပဲာ်ပါပါ ဒီးထဲန့ၣ်မးဒီး အဝဲမၤန့ၢ်ဘၣ်ဝဲအမါအိၣ်ဝဲလီၤ. ဒီးတနီၤနီၤန့ၣ်ဒ် တမ့ၢ်ဒ်န့ၣ်ဘၣ်, အဝဲထံၣ်လိာ်သးတယံာ်တမီၢ်ဒီး အဝဲကဲထီၣ်နီၢ်ဒူဘိ ကဲထီၣ်ဟံၣ်ဒူၣ်ဃီထၢသ့ဂီၢ်လီၤ. ဘၣ်ဆၣ်မ့မ့ၢ်လၢတနံၤညါအံၤန့ၣ်ဒ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် စီၤမိၤၡ့အဟံၣ်ဖိဃီဖိအဂ့ၢ် မ့ၢ်ဘၣ်မနုၤယဘၣ်ဃုထၢတနံၤညါအံၤ စီၤမိၤၡ့အဟံၣ်လဲၣ်န့ၣ် အဝဲအဟံၣ်ဖိဃီဖိန့ၣ် မ့ၢ်ဝဲတၢ်လီၤဆီ, အမါန့ၣ်တမ့ၢ်ပှၤလၢအဒိၣ်တၢ်ဂ့ၤဘၣ်, မ့ၢ်ဝဲဒၣ်ပှၤလၢအအၢတဂၤလီၤ. ဒီးလီၤလီၤဆီဆီန့ၣ် ပသ့ၣ်ညါပဝဲလီၤ. တၢ်လၢစီၤမိၤၡ့န့ၣ် အဝဲမ့ၢ်ဝဲဒၣ် စီၤပၤဖိခွါလီၤ. အိၣ်ဒၣ်လၢ ကီၢ်အဲၤကူပတူးအနီပူၤလီၤ. ဒီးအဝဲအိၣ်ဘၣ်ဝဲဘီၣ်ဘီၣ်ညီညီကစီဒီ, ဘၣ်ဆၣ်မ့ၢ်လၢတၢ်အဲၣ်ဘၣ်အပှၤကလုာ်အဃိသတး အဝဲလဲၤမၤသံဘၣ်ဝဲဒၣ်ပှၤအဲၤကူပတူးဖိတဂၤ, တုၤလၢလဲၤမၤသံဘၣ်ပှၤအဲၤကူပတူးဖိတဂၤတဘျီဃီဒီး စီၤပၤဖၤရိၤအတၢ်သးဒိၣ်အီၤ တၢ်ဃုမၤသံအီၤ, တဘျီဃီန့ၣ် အဝဲဘၣ်ထွးလီၤဃံၤလီၤ. အဝဲထွးလီၤဃံၤလၢအဲၤကူပတူးအနီပူၤဒီး ဃ့ၢ်ဝဲဆူပှၢ်ကျါ, ဃ့ၢ်ဝဲဆူထံဂၤကီၢ်ဂၤ, လဲၤဃ့ၢ်ဝဲဘၣ်လၢကီၢ်မံဒံယၤ, လၢကီၢ်မံဒံယၤ. တၢ်လၢကီၢ်မံဒံယၤန့ၣ် ခဲအံၤဒုးပှၤကိးဒၣ်လၢအ့သုးပံယါဒီး မ့ၢ်ဝဲဒၣ်ပှၤတူဖံးဖိသ့ၣ်တဖၣ်အထံအကီၢ်, ပှၤတူဖံးဖိအခီပညီန့ၣ်ဒီး ပသ့ၣ်ညါလီၤ. အဝဲသ့ၣ်တဖၣ်အက့ၢ်အဂီၤန့ၣ် ပကွၢ်ဒီးတဝါဘၣ်ပှၤ, တလီၤအဲၣ်လီၤကွံဘၣ်ပှၤဘၣ်. ဒီးအဝဲလဲၤဃ့ၢ်ဝဲဒၣ်ဖဲန့ၣ်ဒီး လဲၤဆ့ၣ်နီၤဘၣ်ဝဲလၢ ထံပူၤတပူၤအခိၣ်ဒူတဒၣ်, တုၤအဝဲဆ့ၣ်နီၤဘၣ်ဝဲလၢထံပူၤအခိၣ်ဒူတဘျီဒီး ဖဲန့ၣ်အခါန့ၣ် ထံၣ်ဝဲဒၣ် ပှၤမုၣ်ကနီၤနွံဂၤဟဲ, ပှၤတူဖံးဖိလီၤ, ပှၤမံဒံယၤဖိ, မုၣ်ကနီၤနွံဂၤန့ၣ်ဟဲ, နီၢ်နီၢ်ပှၤနွံဂၤအံၤတမ့ၢ် ပှၤကလီကလးစ့ၢ်ကီးဘၣ်, အဝဲသ့ၣ်အပၢ်န့ၣ်မ့ၢ်ဝဲပှၤလုၢ်တၢ်အဒိၣ် ပှၤလုၢ်တၢ်အဒိၣ်အဃိသတးဒီး ပမ့ၢ်ဘၣ်တဲန့ၣ် အဝဲသရၣ်န့ၣ်ဒီး ကမ့ၢ်ဝဲဒၣ် အိၣ်ဒီးသူၣ်ကီၢ်ဒီးကီၢ်လီၤ. ဒီးအတကးဘၣ်အိၣ်ဒီးအတၢ်ထူးတၢ်တီၤသ့ၣ်တဖၣ် လီၤဆီဒၣ်တၢ် အဝဲအပၢ်န့ၣ်မ့ၢ်ပှၤဘုၣ်ဝဲဒၣ် သိသ့ၣ်တဖၣ် ပှၤဘုၣ်မဲာ်တဲးလဲးသ့ၣ်တဖၣ် ပိာ်မုၣ်ဖိနွံဂၤ ဒီပုၢ်ဝဲၢ်မုၣ်နွံဂၤန့ၣ် အဝဲသ့ၣ်ဟဲဒ်သိးကဒုးအိၣ်ဝဲဒၣ် အမဲာ်တဲးလဲးသ့ၣ်တဖၣ် အသိသ့ၣ်တဖၣ်အထံ လၢတၢ်န့ၣ်အဃိသတးဒီး အဝဲဒၢးဝဲဒၣ်ထံ ဘၣ်ဆၣ်ဖဲတၢ်တမုၢ်လၢ်အဆၢကတီၢ်န့ၣ် ပှၤဟဲမၤဆူၣ်မၤစီၤအဝဲသ့ၣ်, ပှၤကွၢ်သိလၢအဂၤသ့ၣ်တဖၣ် ဟဲဟံးန့ၢ်ဝဲဒၣ် အဝဲသ့ၣ်အထံဒီး ဒ်သိးဂုာ်ဝဲဒၣ်ထံ, ဒီးလံာ်စီဆှံအတၢ်ပာ်ဖျါဖဲ 2 မိၤၡ့အဆၢဒိၣ် 2 န့ၣ်, ဒီးကီၢ်မံဒံယၤ အပှၤလုၢ်တၢ်အဒိၣ် အိၣ်ဒီးအဖိမုၣ်နွံဂၤ, ဒီးအဝဲသ့ၣ်ဟဲဒၢးထံ, ဒီးမၤပှဲၤထံကျိာ်, ဒ်သိးကဒုးအီအပၢ်အသိဒီးမဲာ်တဲးလဲးတဖၣ်အထံလီၤ. ဒီးပှၤကွၢ်တၢ်ဖိတဖၣ် ဟီထီၣ်ကွံာ်အီၤ, ဒီးစီၤမိၤၡ့ဆၢထၢၣ်အုၣ်က့ၤခီၣ်က့ၤအီၤ, ဒီးဒုးအီအသိဒီးအမဲာ်တဲးလဲးအထံလီၤ. အဝဲ မ့ၢ်ဘၣ်တဲလၢ တၢ်တခါအံၤလီၤဂာ်ဒ်သိးလၢပကွၢ်ဘၣ်လၢတၢ်ဂီၤမူ စးလဲလီၤ. ပှၤကွၢ်သိသ့ၣ်တဖၣ် ဟဲဟံးန့ၢ်တၢ်ပှၤထံဒီး ကမၤနၢၤမၤထးဝဲအခါန့ၣ် စီၤမိၤၡ့အဝဲဂဲၤဆၢထၢၣ်ဒီး အုၣ်က့ၤခီၣ်က့ၤဝဲဒၣ် အခီပညီန့ၣ် နီၢ်ဟးထီၣ်ကွံာ်ဝဲဒၣ် ပှၤကွၢ်သိသ့ၣ်တဖၣ်ဒီး အဝဲမၤစၢၤဝဲဒၣ်ပိာ်မုၣ်နွံဂၤန့ၣ်လီၤ. ပိာ်မုၣ်ဖိနွံဂၤန့ၣ် ပှၤဒီပုၢ်ဝဲၢ်မုၣ်နွံဂၤန့ၣ်လီၤ. ဒီးတုၤကီၢ်မံဒံယၤပှၤလုၢ်တၢ်အဒိၣ် စီၤရူၤအ့လး နၢ်ဟူတၢ်ဂ့ၢ်တဘျီဃီန့ၣ် မၢပှၤလဲၤကိးစီၤမိၤၡ့လီၤ. ဒီးဟဲက့ၤကိးဝဲဆူအဟံၣ်, ဒီးလၢလီၢ်ခံန့ၣ်ဒီး ပသ့ၣ်ညါဘၣ်လၢအဝဲဟ့ၣ်ဝဲဒၣ်အဖိမုၣ်လၢနီၢ်စံးဖိရၤလီၤ. ဟ့ၣ်ဝဲအဖိမုၣ်နီၢ်စံးဖိရၤ ဒီး ပှၤဒီပုၢ်ဝဲၢ်မုၣ်နွံဂၤအကျါန့ၣ် ပှၤအဂၤဒ်ပတသ့ၣ်ညါဘၣ်အမံၤဘၣ်. ဘၣ်ဆၣ်မ့မ့ၢ်နီၢ်စံးဖိရၤဒ်ပသ့ၣ်ညါဘၣ်အမံၤ, မ့ၢ်လၢနီၢ်စံးဖိရၤန့ၣ် လၢခဲလီၤဘၣ်ဝဲဒၣ် စီၤမိၤၡ့အမါအဃိန့ၣ်လီၤ. ဒီးအဝဲသ့ၣ်န့ၢ်လီၤအသးဒီး စီၤဟံၣ်စီဃီဒီးလၢလီၢ်ခံန့ၣ် အဖိခွါအိၣ်ထီၣ်, အဖိအိၣ်, ဒီးအဖိန့ၣ်ယုၢ်ဝဲအမံၤလၢစီၤက့ရၡူၣ် ဒီးအခီပညီန့ၣ်မ့ၢ်ဝဲဒၣ် ယမ့ၢ်တ့ၢ်ပှၤတမှံၤလၢတခီဘီမုၢ်အပူၤလီၤ. ဒီးစီၤက့ရၡူၣ်အမိၢ် စီၤက့ရၡူၣ်အပၢ် ကဲထီၣ်ဝဲဒၣ်. ပထံၣ်ဘၣ်လၢစီၤမိၤၡ့အတၢ်ဆီဟံၣ်ဆီဃီန့ၣ် မ့ၢ်ဝဲကစၢ်ယွၤအတၢ်သုးတၢ်ကျဲၤလီၤ. မ့တမ့ၢ်လၢ အဝဲဃ့ၢ်မှံဟးဖျိးဒီး လဲၤထံၣ်လိာ်အသးဒီးနီၢ်စံးဖိရၤတသ့ဘၣ်. တၢ်လၢနီၢ်စံးဖိရၤန့ၣ် အစၢၤအသွဲၣ်တခီ ပသ့ၣ်ညါဘၣ်လၢအဝဲဒၣ် မ့ၢ်ဒၣ်စီၤအၤဘြၤဟၣ်အစၢၤအသွဲၣ်လီၤ. ဖဲ 1 မိၤၡ့အဆၢဒိၣ် 25 န့ၣ် ပထံၣ်ဘၣ်ဝဲဒၣ်လံာ်စီဆှံပာ်ဖျါ တၢ်လၢစီၤအၤဘြၤဟၣ်အမါနီၢ်စၤရါသံအလီၢ်ခံန့ၣ် အဝဲဆီဃံၣ်ဆီဃီအသီန့ၣ် အမါအသီ, အမါအသီန့ၣ် အမံၤမ့ၢ်ဝဲဒၣ်ကတူရၣ်, နီၢ်ကတူရၣ်လီၤ. ဒီးနီၢ်ကတူရၣ်န့ၣ်မ့ၢ်ပှၤသူဖံးဖိစ့ၢ်ကီးလီၤ. ဒီးစီၤအၤဘြၤဟၣ်န့ၣ် အဝဲအိၣ်ဃုာ်ဒီးနီၢ်ကတူရၣ်န့ၣ် အဖိအိၣ်ဝဲဃုဂၤ, အဖိအိၣ်ဝဲဃုဂၤန့ၣ် အဖိတရၢန့ၣ် လံာ်စီဆှံပာ်ဖျါအမံၤလီၤ. စီၤစံမရၤအိၣ်, ဒီးစီၤယၤကၡၤအိၣ်, ဒီးစီၤမဒၤ, ဒီးစီၤမံဒယၤ, ဒီးစီၤယံၤၡဘး, ဒီးစီၤရူဟၤလီၤ. တဒၣ် လၢအဖိလွံၢ်ဂၤတဂၤန့ၣ် အမံၤမ့ၢ်ဝဲဒၣ်စီၤမံဒယၤန့ၣ် တုၤအဒိၣ်ထီၣ်န့ၣ် အဝဲဟးဖးဒီးအပၢ်, ဒီးအဝဲလဲၤဝဲဒၣ်ဆူပှၢ်ကျါဒီးလီၢ်ခံန့ၣ် အဝဲတ့ထီၣ်ဝဲဒၣ်ထံကီၢ်တဘ့ၣ် အမံၤလၢ ကီၢ်မံဒယၤ, ကီၢ်မံဒယၤ, ဒီးကီၢ်မံဒယၤန့ၣ် မ့ၢ်ဝဲဒၣ်ပှၤသူဖံးဖိသ့ၣ်တဖၣ် အထံအကီၢ်လီၤ. ခဲအံၤဒ်ပှၤကိးလၢအ့သိးပံယါလီၤ. ဒီးနီၢ်စံပူရၤန့ၣ် အဝဲဟဲလီၤစၢၤလီၤသွဲၣ်လၢစီၤမံဒယၤ, လၢတၢ်န့ၣ်အဃိသတးဒီး ပတဲသ့လၢအဝဲအဖုန့ၣ် မ့ၢ်ဝဲဒၣ်စီၤအၤဘြၤဟၣ်, ဒီးတၢ်တခါအံၤန့ၣ် တၢ်ဘၣ်ထွဲလီၤအသးအိၣ်, တၢ်လီၤစၢၤလီၤသွဲၣ်န့ၣ် ဘၣ်ထွဲလီၤအသးအိၣ်ဒီး တၢ်လၢတၢ်ဘၣ်ထွဲတခါအံၤန့ၣ် မ့တမ့ၢ်လၢကစၢ်ယွၤတၢ်သုးတၢ်ကျဲၤန့ၣ် ကဲထီၣ်ဝဲတသ့ဘၣ်, ကဲထီၣ်ဝဲတသ့ဘၣ်. တၢ်မၤလိတခီမ့ၢ်ဝဲဒၣ်လၢ ယွၤအတၢ်ဆိကမိၣ်န့ၣ် ဒိၣ်ဝဲဒီးတၢ်ခဲလၢာ်န့ၣ် အဝဲအိၣ်ပာ်စၢၤဝဲလၢအဂ့ၢ်အကျိၤစုာ်စုာ်န့ၣ်လီၤ. ယသ့ၣ်နီၣ်လၢ မမါဟ့ၣ်သါ အဝဲစံၣ်တဲၤတဲလီၤတၢ်ဖဲအပူၤကွံာ်, အဝဲစံၣ်တဲၤတဲလီၤတၢ်ဒီးအုၣ်အသးမး, အုၣ်အသးတကးဒံးဘၣ် အဝဲကိးထီၣ်အဝၤဆူပျဲၢ်စီၤခိၣ် ဒီးတဲဝဲဒၣ်သံကွၢ်ဝဲဒၣ်, သံကွၢ်ဝဲတၢ်သံကွၢ်တၢ်တခါလီၤလီၤဆီဆီလီၤကွၢ်, ပှၤစံၣ်တဲၤတဲလီၤတၢ် ပှၤကိးထီၣ်ပှၤဝၤ ပှၤသံကွၢ်တၢ် ယထံၣ်ဘူးဒၣ်ခဲအံၤတဘျီလီၤ. အဝဲသံကွၢ်အဝၤတဲဒၣ်, နစးထီၣ်ထံၣ်ယၤဒီး နသ့ၣ်နီၣ်တၢ်လီၤဆီတမံၤမံၤဧါ. အခီပညီန့ၣ် နစးထီၣ်ထံၣ်ယၤဖဲလဲၣ်, နထံၣ်ယၤတဘျီဃီန့ၣ် နတိၢ်နီၣ်ဃာ်တၢ်လီၤဆီအိၣ်တမံၤမံၤဧါ. အဝၤသရၣ်ဟ့ၣ်သါနာ်က့မ့ၢ်ပှၤအဖျဲးဘၣ်, အဝဲန့ၣ်ပှၤအဖျဲးလီၤ. မ့မ့ၢ်ပှၤဒီး ပကဘၣ်ဆိကမိၣ်တၢ်မနုၤညါ, ဘၣ်ဆၣ်အဝဲဒၣ်စံးဆၢဝဲချ့ချ့လီၤ. ယစးထီၣ်ထံၣ်နၤလၢတၢ်မၤလိလီၤ. ယစးထီၣ်ထံၣ်နၤလၢတၢ်မၤလိတဘျီလီၤ. ဒီးအတၢ်န့ၣ်ဘၣ်ဃီလီၤ. ခဲမ့ၢ်တဲ နသးစံးဆၢယၤလၢ တၢ်လီၤဆီအိၣ်တမံၤမံၤဧါ. အဝဲစံးဆၢဝဲ, တၢ်လီၤဆီန့ၣ်မ့ၢ်ဝဲဒၣ် တဲဒၣ်, လၢပှၤအါဂၤအကျါန့ၣ် နၤတဂၤလီၤလီၤဆီဆီ နအိၣ်ဒီးတၢ်ဒီမဲာ်, နအိၣ်ဒီးတၢ်ဒီမဲာ်, တၢ်လၢတၢ်ဒီမဲာ်န့ၣ် မနုၤလဲၣ် ပဝဲဒၣ်ပတဲတဘၣ်, ဘၣ်ဆၣ်အဝဲသ့ၣ်နၢ်ပၢၢ်လီၤအသး တဲဝဲဒၣ်တၢ်ဒီမဲာ်, တၢ်ဒီမဲာ်. အခီပညီယဆိကမိၣ် တၢ်လၢပသရၣ်မုၣ်န့ၣ် အဝဲမ့ၢ်ဝဲဒၣ် ပှၤခိခိၣ်ဖိနီၤ, ပှၤအိၣ်လၢထံထၣ်စွ့ဒီး တၢ်လၢပှၤထံထၣ်စွ့န့ၣ် အဝဲသ့ၣ်မၤဒီးၡိစမိ ကကနန အဝဲသ့ၣ်အဝါသနာအိၣ်လံန့ၣ်, လၢတၢ်န့ၣ်အဃိသတးဒီး ယဆိကမိၣ်ကမ့ၢ်တၢ်ဒီမဲာ်န့ၣ် ကမ့ၢ်န့ၢ်ကၢ်မ့ၢ်မး, မ့တမ့ၢ်ကမ့ၢ် မိုးချုပ်မ့ၢ်မး ပတဲတဘၣ်ဘၣ်. ဘၣ်ဆၣ်အဝဲသ့ၣ်တဲလီၤအသးလၢတၢ်ဒီမဲာ်, လၢတၢ်ဒီမဲာ်တခါန့ၣ်အဃိဒီး အဝဲကဲထီၣ်တၢ်ထုးန့ၢ်သးသးလီၤ တဲဒၣ်. ယွၤကတဲာ်ကတီၤတၢ်လၢတၢ်ဒီမဲာ်ဖိတခါဒီး ဒုးကဲထီၣ်ခရံာ်ဖိဟံၣ်ဖိဃီဖိတဒူၣ်န့ၣ် ပဆိကမိၣ်တဘၣ်ဘၣ်. ဘၣ်ဆၣ် တၢ်ဝဲအံၤန့ၣ် ကဲထီၣ်အနီၢ်ကီၢ်လီၤ. ဒ်န့ၣ်အသိးလီၤ. စီၤမိၤၡ့န့ၣ် အဝဲလဲၤဒုးအီဘၣ်ဝဲဒၣ် သိဖိတဖၣ်အထံတဘျီလီၤ. တဘျီလီၤ. တမ့ၢ်ခံဘျီသၢဘျီဘၣ်. တဘျီဃီဒီး အဝဲန့ၢ်ဘၣ်အမါ, အမါနီၢ်စံၣ်ဖိရၤ, မါစံၣ်ဖိရၤန့ၣ် မ့ၢ်ပှၤလၢအညၣ်တဝါဘၣ်, မ့ၢ်ပှၤသူဖံးဖိလီၤ. ပထံၣ်ဘၣ်လီၤ. ဒီးတၢ်လၢပှၤအံၣ်သံယိပံယါဖိရၢန့ၣ် နမ့ၢ်လဲၤကွၢ်ဒီးအိၣ်ဒီးအနီၢ်တလံၤအကိးဂၤဒဲးလီၤ. ဘၣ်ဆၣ်ပထံၣ်ဘၣ်လၢ နီၢ်စံၣ်ဖိရၤန့ၣ် အဝဲအဲၣ်ဝဲဒၣ် စီၤမိၤၡ့လၢသူၣ်လၢသးလီၤ. တၢ်ဆီဟံၣ်တၢ်ဆီဃီတဘျီအံၤ ကဲထီၣ်ဝဲဒၣ်တၢ်ဂၢၢ်တၢ်ကျၢၤလၢစီၤမိၤၡ့အဂီၢ်လီၤ. အဝဲတပျံၤဘၣ်စီၤပၤဖၤရိၤလၢၤဘၣ်. အဝဲတဃ့ၢ်ဘၣ်ဝဲဘၣ်လၢၤဘၣ်. ဒီးအဝဲအိၣ်ဘၣ်ဝဲမုာ်မုာ်ခုၣ်ခုၣ်အဃိဒီး မ့ၢ်လၢအမါတဂၤမ့ၢ်ကဟုကယာ်အဂီၢ် မၤဒိးအီၤ အတၢ်ကွၢ်အီၤဒ်လဲၣ် ဂ့ၤဆံးအါလဲၣ်ဒ်ပတဲတဘၣ် လၢအနံၣ် 40 အတီၢ်ပူၤန့ၣ် အဝဲအိၣ်ဒီးအဖိခံဂၤ, အိၣ်ဒီးအမါ, အိၣ်ဒီးအမံၤပှၢ်စ့ၢ်ကီး တၢ်ခဲလၢာ်လၢလၢပှဲၤပှဲၤအဃိဒီး အဝဲသးပ့ၤနီၣ်ကွံာ်အကစၢ်ယွၤဒၣ်လဲာ်လီၤ. သးပ့ၤနီၣ်ကွံာ်အကစၢ်ယွၤဒၣ်လဲာ်လီၤ. ဒီးသးပ့ၤနီၣ်စ့ၢ်ကီး ပှၤအံၤဘြူၤဖိအတၢ်သိၣ်တၢ်သီ, အတၢ်အၢၣ်လီၤဒီးကစၢ်ယွၤ, ဒီးအပှၤကလုာ်အလုၢ်အလၢ်ဘၣ်ဆၣ် အဝဲသးပ့ၤနီၣ်ဝဲခဲလၢာ်လီၤ. အိၣ်ဝဲအိၣ်မူဝဲဒၣ်ဒ်သိးပှၤမံဒယၤဖိအသိးန့ၣ်လီၤ. ဒီးပထံၣ်ဘၣ်လၢ တုၤလၢအဝဲကဲထီၣ်အသးဒ်န့ၣ်တဘျီန့ၣ် ကစၢ်ယွၤန့ၣ် အသးဒိၣ်ထီၣ်, အသးဒိၣ်ထီၣ်တုၤလၢအဲၣ်ဒိးမၤသံဝဲဒၣ်စီၤမိၤၡ့န့ၣ်လီၤ. ဒီးပထံၣ်ဘၣ်လၢခ့ခါဆၢကတီၢ်လၢစီၤမိၤၡ့ဘၣ်သဂၢၢ်ဒီး ယွၤတၢ်သးထီၣ် တုၤလၢအိၣ်ဒီးတၢ်ဘၣ်ယိၣ်လၢအသးသမူအဂီၢ်အခါန့ၣ် နီၢ်စံၣ်ဖိရၤ မါတဂၤလၢအလၢ်အၢတဂၤအံၤ မၤတဂၤလၢအလၢ်အၢတဂၤအံၤ အိၣ်ဒီးတၢ်အဲၣ်ဘၣ်အဝၤ, ဃုာ်ဒီးတၢ်သးပဒ့ၣ် တဘျီဃီဒီး ဒ်သိးကမၤပူၤဖျဲးအဝၤလၢတၢ်သံကဒၢကစၢၢ်စုပူၤန့ၣ်လီၤ. ဖဲ 2 မိၤၡ့အဆၢဒိၣ် 4 အဆၢဖိ 24 န့ၣ် ပဖးဘၣ်ဝဲ, ဒီးတၢ်မၤအသးလၢကျဲပူၤ ဖဲအိၣ်ဘှံးအလီၢ်န့ၣ် ယွၤသဂၢၢ်အီၤ ဒီးဃုမၤသံအီၤလီၤ. ဒီးစံးဖိရၤဟံးန့ၢ်လၢၢ်ဖိ ဒီးကူးတရံးအဖိခွါအတၢ်အခိၣ်ဖံး, ဒီးတၢ်လီၢ်လၢအခီၣ်ထံး, ဒီးစံးဝဲဒၣ်, မ့ၢ်မးနမ့ၢ်တၢ်သွံၣ်အတလါမူးပိာ်ခွါတဂၤလၢယဂီၢ်လီၤ. ဒီးပျၢ်အီၤလီၤ. တုၤနုၤတစု နီၢ်စံးဖိရၤစံးဝဲဒၣ်, နမ့ၢ်တၢ်သွံၣ်အတလါမူးပိာ်ခွါလၢတၢ်ကူးတရံးအဃိလီၤ. တၢ်လၢပှၤအံၤဘြံၤဖိသ့ၣ်တဖၣ်န့ၣ် တုၤလၢအဖိအိၣ်န့ၣ် မ့ၢ်ပှဲၤထီၣ် 8 သီန့ၣ် ဘၣ်အိၣ်ဒီးတၢ်ကူးတရံး မ့ၢ်ဝဲဒၣ်တၢ်အလုၢ်အလၢ်ဒီးကစၢ်ယွၤတၢ်မၤလိာ်လီၤ. ဘၣ်ဆၣ်မ့ၢ်လၢစီၤမိၤၡ့တပာ်လုၢ်ပာ်ကဲဝဲဘၣ်, တသ့ၣ်နီၣ်ဝဲဘၣ်, မ့ၢ်သးပ့ၤနီၣ်ဝဲဃီဧါ, မ့တမ့ၢ်တပာ်ကဲဃီဧါ ပတဲတဘၣ်ဘၣ်. တုၤလၢအဖိသ့ၣ်တဖၣ်ဒိၣ်ထီၣ်လံဘၣ်ဆၣ် အဝဲတအိၣ်ဒီးတၢ်ကူးတရံးအဖိဘၣ်. လၢတၢ်န့ၣ်အဃိသတး လၢကစၢ်ယွၤသးဒိၣ်ထီၣ်အီၤ ဒီးကစၢ်ယွၤသးကမၤသံအီၤဘၣ်ဆၣ် မၤတဂၤအံၤအိၣ်ဒီးတၢ်သးပဒ့ၣ်, အိၣ်ဒီးတၢ်ကူၣ်ဘၣ်ကူၣ်သ့ ဒ်သိးကမၤပူၤဖျဲးဝဲ အဝၤအဂီၢ်န့ၣ် အဝဲသ့ၣ်ညါဝဲ ကစၢ်ယွၤသးဒိၣ်တၢ်လၢမနုၤအဃိလဲၣ်. ဒီးအဝဲဟံးထီၣ်ဝဲဒၣ်လၢၢ်ဖိတဒၣ်, ဟံးထီၣ်ဝဲဒၣ်လၢၢ်ဖိဒီးကူးတရံးအဖိခွါအတၢ်အခိၣ်ဖံး, ဒီးတၢ်လီၢ်လၢအခီၣ်ထံး, ဒီးအဝဲစံးထီၣ်ဝဲဒၣ်, မ့ၢ်မး တၢ်သွံၣ်အတလါမူးခွါ တလါမူးပိာ်ခွါတဂၤလၢယဂီၢ်လီၤ. တၢ်မၤအသးတခါအံၤန့ၣ် မ့ၢ်ဝဲတၢ်လီၤလးလီၤ. စီၤမိၤၡ့အသးသမူပူၤဖျဲးလၢယွၤအတၢ်သးဒိၣ်အပူၤန့ၣ် မ့ၢ်လၢအမၤအဃိလီၤ. နီၢ်စံးဖိရၤမ့ၢ်ဒၣ်ပှၤသူဖံးဖိလီၤ, ပှၤအံသံယိပံယါမုၣ်ဖိတဂၤ, ဒိၣ်တၢ်တဂ့ၤဘၣ်, မ့ၢ်ဒၣ်ပှၤအိၣ်လၢပှၢ်ကျါတဂၤလီၤ. ပသ့ၣ်ညါလီၤ အတၢ်ကူၣ်ဘၣ်ကူၣ်သ့ဘၣ်ဆၣ်တထီၣ်ဘးစ့ၢ်ကီးဘၣ်. နီၢ်စံးဖိရၤတဂၤအံၤ လဲၤတၢ်တတုၤက့ၤတၢ်တတုၤဘၣ်, တၢ်သ့ၣ်ညါနၢ်ပၢၢ်ဘၣ်ဆၣ်တအိၣ်စ့ၢ်ကီးဘၣ်. မ့ၢ်ဒၣ်ပိာ်မုၣ်တဂၤလၢပှၤတသ့ၣ်ညါအီၤ, ဒီးအမံၤတဟူအသၣ်တဖျါစ့ၢ်ကီးဘၣ်. ဘၣ်ဆၣ်လၢလံာ်စီဆှံပူၤပထံၣ်ဘၣ်ဝဲ နီၢ်စံးဖိရၤအဂ့ၢ်အိၣ်ဝဲဒၣ်သၢတီၤသၢဘျီညါန့ၣ်လီၤ. မ့ၢ်လၢအဝဲမ့ၢ်ဒၣ်ဟံၣ်ကစၢ်မုၣ်တဂၤလၢအဂ့ၤ, ဒီးမ့ၢ်ဝဲဒၣ်မိၢ်တဂၤလၢ ဖိတဖၣ်အဂီၢ် မိၢ်အဂ့ၤတဂၤ တကးဘၣ် မ့ၢ်ဝဲဒၣ်စ့ၢ်ကီး မါတဂၤလၢအဂ့ၤလၢစီၤမိၤၡ့အဂီၢ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢတၢ်မၤအသးတခါအံၤ မ့ၢ်ကဲထီၣ်တၢ်မၤလိလၢပဝဲပဂီၢ်စ့ၢ်ကီးလီၤ. တဘျီဘျီဒီးပဖိပမါသ့ၣ်တဖၣ် ဒိၣ်တၢ်တဂ့ၤစ့ၢ်ကီးဘၣ်, ဘၣ်အၢလီၤ. မ့တမ့ၢ်ဒီးပဖိပဝါသ့ၣ်တဖၣ် တထီၣ်ဘးဃီဘၣ်, အိၣ်ဒီးတၢ်ဂံၢ်စၢ်ဘါစၢ်ကအိၣ်စ့ၢ်ကီးလီၤ. ပဖိသ့ၣ်တဖၣ်ဘၣ်ဆၣ် အနၢ်တလိၤ, ပဖိမုၣ်သ့ၣ်တဖၣ် တဘျီဘျီဒီးပတဲအီၤ တဝီၢ်စ့ၢ်ကီးဘၣ်. ဘၣ်ဆၣ် တၢ်ခဲလၢာ်န့ၣ် တမ့ၢ်လၢပဃုထၢဘၣ်. တၢ်လၢဒူၣ်ဖိထၢဖိ family န့ၣ် ကစၢ်ယွၤဃုထၢန့ၢ်ပှၤလီၤ. တမ့ၢ်ပဃုထၢဘၣ်. အခွဲးအယာ်တအိၣ်စ့ၢ်ကီးဘၣ်. ယွၤပာ်ဖှိၣ်ပှၤဒီး ပကဲထီၣ်ဘၣ်ဝဲဒၣ် family, ပကဲထီၣ်ဘၣ်ဝဲဒၣ် ဒူၣ်ဖိထၢဖိလီၤ. ပသးလီဝဲဒၣ်မိၢ်လၢ အကျိၣ်အစ့အိၣ်, မ့တမ့ၢ်ပသးလီပပၢ်လၢအအိၣ်ဒီးအဂံၢ်အဘါ, ဘၣ်ဆၣ် ဖဲကစၢ်ယွၤဟ့ၣ်ပှၤဒီး ပဘၣ်သးမံလီၤ. မ့ၢ်လၢကစၢ်ယွၤတၢ်သုးတၢ်ကျဲၤ ဒ်သိးပထံၣ်ဘၣ်လၢမုၢ်ကစီၤမိၤၡ့န့ၣ် အဝဲအမိၢ်, အဝဲန့ၣ်မ့ၢ်ဝဲဒၣ် အမိၢ်န့ၣ်မ့ၢ်ဝဲဒၣ်စီၤနီၢ်ပၤမုၣ်, ဘၣ်ဆၣ်အဝဲမၤလိဘၣ်တၢ် အိၣ်ဘၣ်ဝဲဘီၣ်ဘီၣ်ညီညီ အိၣ်ဒီးအက့ၢ်အဂီၤလၢအဂ့ၤ, ဘၣ်ဆၣ်လၢလဲၤမၤန့ၢ်ဝဲဒၣ်အမါတဂၤန့ၣ် မ့ၢ်ဝဲဒၣ်ပှၤအိၣ်လၢပှၢ်ကိၢ်ပှၢ်ကျါလီၤ. မ့ၢ်ဝဲဒၣ် ပှၤသူဖံးဖိလီၤ, ပှၤဒိၣ်တၢ်တဂ့ၤ, ဘၣ်ဆၣ်တုၤလၢ တၢ်မူတၢ်မၤကဲထီၣ်န့ၣ် ပထံၣ်ဘၣ်လၢ အဝဲအသးသမူန့ၣ် မ့ၢ်လၢအမါအဃိသတးဒီး ပူၤဖျဲးဒီးကဲထီၣ်တၢ်ဆိၣ်ဂ့ၤ ကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ. ဒ်န့ၣ်အသိးလီၤ, မုၢ်ကပတဲဒၣ်တၢ်အဒိလၢပမၤမၤဟ့ၣ်သါ, အဝဲအိၣ်လၢကီၢ်မညီမညီ အိၣ်ဒၣ်လၢပှၤခိကိၣ်ဖိတီသူၣ်မးတဂၤလီၤ. အဖံးအညၣ် မ့ၢ်တလၢတပှဲၤ မ့ၢ်ဃဲၤဝဲဘၣ်ဆၣ်ဘၣ်, ယွၤကတဲာ်ကတီၤန့ၢ်အီၤ အတံၤသကိးလၢကီၢ်တီအူလၢကစၢၢ်ခိၣ်, ပဆိကမိၣ်တသ့ဘၣ်, ပှၤခံဂၤအံၤကဘၣ်ထံၣ်လီၤအသးဒ်လဲၣ်, ပမၤတဘၣ်ဘၣ်. ဘၣ်ဆၣ် ယွၤမၤဒီးအဝဲကဲထီၣ်ဝဲဒၣ်ဟံၣ်ဖိဃီဖိတဒူၣ်လီၤ. တၢ်တဘျီညါအံၤန့ၣ် ပမ့ၢ်ဆိကမိၣ်န့ၣ် တၢ်လၢတၢ်ဒီးမဲာ်တခါန့ၣ် ဝဲပတသ့ၣ်ညါဘၣ်ဆၣ် အဝဲသ့ၣ်ခံဂၤန့ၣ် မ့ၢ်လၢတၢ်ဒီးမဲာ်တဃိ တခါအဃိဒီး ယွၤအတၢ်ပညိၣ်လၢထီၣ်ပှဲၤထီၣ်ဝဲန့ၣ်လီၤ. ပဟံၣ်ပဃီန့ၣ် မ့ၢ်ဒၣ်ယွၤအတၢ်ပာ်ဖှိၣ်အဃိ ပကဘၣ်ပာ်လုၢ်ပာ်ပှ့ၤအီၤ တပှၤကတၢၢ်လီၤ. ထါစံးထီၣ်ပတြၢၤမုၢ်ကပှၤပၢၤလီၢ်ဆ့ၣ်နီၤ လၢအဃံလၤတဂၤအံၤ အဝဲဖးဝဲဒၣ် ဒီးပနၢ်ဟူဘၣ်လံ. ထါစံးထီၣ်ပတြၢၤအယုၢ် 127 အဆၢဖိ 1 စံးဝဲဒၣ်, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီန့ၣ်လီၤ. ပသ့ၣ်ညါလၢ ယွၤမၤဟံၣ်လၢပဝဲတဂၤတဂၤတဂၤအဂီၢ်စုာ်စုာ်န့ၣ်လီၤ. ပဘၣ်စံးဘျုးကစၢ်ယွၤဘၣ်, ပဘၣ်ပာ်လုၢ်ပာ်ပှ့ၤဝဲပဟံၣ်ပဃီလီၤ. တၢ်ဒိဖိအိၣ်ဝဲတခါလီၤ. ဒ်တၢ်လဲၤခီဖျိဒီး တဟါညါယအဲၣ်ဒိးတဲပျးန့ၢ်သုလီၤ. ဘၣ်တဘျီန့ၣ် ယလဲၤဘၣ်ဆူကီၢ် India လၢကိၣ်လးသုကီၢ်လီၤ. ပလဲၤဆူကိၣ်လးသုကီၢ်မ့ၢ်လၢ ပဒိၣ်ပပှၢ်န့ၣ် ဃုထၢဒၣ်ပှၤကွဲးလံာ်သ့ၣ်တဖၣ် အဂၤ 10 ဒီး ပှၤမၢပလဲၤ excursion ပလဲၤမၤလိတၢ်လၢကီၢ် India ဒီး ပလဲၤသကိးလီၤ. ဒီးပလဲၤအခါန့ၣ် ပှၤခရံာ်ဖိပာ်ဒၣ်ယၤဒီး အဂၤတဂၤ ပခံဂၤ ပှၤဂၤဒီးအိၣ်မ့ၢ်ဒၣ်ထဲပှၤဘါသီခါဒီး ပှၤဘါတၢ်အဂုၤအဂၤလီၤ. ပလဲၤသကိးလီၤ. တုၤလၢပလဲၤသကိးဒီးလၢန့ၣ်န့ၣ် ပထံၣ်လိာ်ဘၣ်ပသးဒီး ကိၣ်လးသုအတံၤသကိးသ့ၣ်တဖၣ် ပှၤလၢအကွဲးလံာ်သ့ၣ်တဖၣ် ကဒဲကဒဲဒီး ပအိၣ်ဘူးဘူးတံၢ်တံၢ် တသီခံသီဒီး ပအဲၣ်လိာ်ပသး နီၢ်ခံန့ၣ် ဖဲန့ၣ်အကျါန့ၣ် ပထံၣ်ဘၣ်ပတံၤသကိးအိၣ်တဂၤ အမံၤလၢ Mister Yahoo တဒၣ် Rahul တဒၣ် Mister Rahul န့ၣ် အဝဲအဲၣ်ဘၣ်ပှၤဒီး အဝဲကွဲပှၤ ဟဲအီၣ်တၢ်အီၣ်တၢ်အီလၢယဟံၣ်တဟါဒီး ဝဲန့ၣ်ပသူၣ်ခုသးခုဒီး ပလဲၤအိၣ်သကိးလၢအဟံၣ် တၢ်တဟါန့ၣ် ပလဲၤအိၣ်သကိးလၢအဟံၣ်ဒီး ပကတိၤတၢ် ဒီး ပသူၣ်ဝံၣ်သးဆၢတၢ်စ့ၢ်ကီးလီၤ. အဝဲသူၣ်ဝံၣ်သးဆၢတၢ်ဒီး အဝဲဂဲၤကလံၤပျးဝဲဒီး တၢ်လၢကိၣ်လးသုရၢန့ၣ် အဝဲအဝါသနာအိၣ်လၢတၢ်ဂဲၤကလံၤဒီး အဝဲကိးဝဲအပျဲၢ်ဖိပျဲၢ်လံၤ အဝဲမ့ၢ်စ့ၢ်ကီးကၠိသရၣ်တဂၤလၢအမံၤဟူသၣ်ဖျါ ဒီးကွဲးလံာ်ဒီးအမံၤဟူသၣ်ဖျါဒီးလၢကီၢ် India န့ၣ် ပှၤသ့ၣ်ညါအီၤအါ ဒီးမ့ၢ်ပှၤဖျိးစိတဂၤလီၤ. ဒီးအဝဲအိၣ်ဒီးအပျဲၢ်အဘီၣ်သ့ၣ်တဖၣ်ဒီး အဝဲဂဲၤကလံၤပျးအီၤဒီး အဝဲနာ်က့ ပအီၣ်ပှၤ chapati ဘဲမးလီၤ. ဒီးပအိၣ်စ့ၢ်ကီး အဝဲသ့ၣ်ဒိပှၤအကျီၢ်နုၢ်ထံဒီး ဘဲလီၤ. ပအီၣ်ဒီးလၢခံန့ၣ်ဒီး ဖဲပှဲၤအခါန့ၣ် ပဟးကွၢ်တၢ်ဆူန့ၣ်ဆူန့ၣ်အခါ ပထံၣ်ဘၣ်မုၢ်ပှၢ်တဂၤ, ပှၤမုၢ်ပှၢ်တဂၤန့ၣ် အဝဲဟဲတူၢ်လိာ်ခိၣ်ဆၢပှၤလီၤ. လၢလၢပှဲၤပှဲၤလီၤ. အဝဲမၤဝဲဒၣ်အကိး ဒီးဟဲပာ်လီၤန့ၢ်ပှၤဒီး အဝဲပအီၣ်ဒီး အဝဲန့ၣ် က့ၤစိာ်က့ၤခွါဒီးသ့ဝဲမနုၤမတၤ ဒီးမၤကဆှဲကဆှီဝဲ ဒီးလၢခံဟဲစိာ်ဃာ်ဒီးတၢ်နုၢ်ထံအိၣ်မူခိၣ်ဒီး ဟဲစိာ်ဃာ်ဒီးတၢ်သူတၢ်သၣ်ဒီး ဝဲန့ၣ်အံၤပအီၣ်ဒီး ပှၤဂၤဒ်တသံကွၢ်ဘၣ်. ယဲဒၣ်ယလဲၤကွၢ်တၢ်မုၢ်ပှၢ်ကံတဂၤအသးပှၢ်ဒီး ယတသ့ၣ်ညါ ယဆိကမိၣ်လၢ Rahul အမိၢ်ဒီး ယတဲအီၤ, Rahul ဧၢ, တၢ်ဝဲအံၤနမိၢ်ဧါ. ဝံသးစူၤဒီး introduce န့ၢ်ဝဲမး, ပအဲၣ်ဒိးသ့ၣ်ညါဒီးဒုးသ့ၣ်ညါပှၤနမိၢ်မးဒီး ယလဲၤတဲဘၣ်ဒ်န့ၣ်တဘျီဃီဒီး အဝဲအမဲာ်သးဟးဂီၤလီၤ. အမဲာ်သးဟးဂီၤတဘျီဃီ အဝဲကတိၤတၢ်လၢယၤလၢအချ့တဲဝဲ တံၤသကိးဧၢ, တံၤသကိးဧၢ, နတၢ်ကမၣ်အံၤ တဲဒၣ်, တၢ်မနုၤကမၣ်လဲၣ် ပသံကွၢ်, တၢ်ဝဲအံၤတမ့ၢ်ယမိၢ်ဘၣ် တဲဒၣ်, မ့ၢ်ဒၣ်ယမါလီၤ တဲဒၣ်. ယဖုးဘၣ်ယသး ယဘၣ်မၤ oh my God တဘျီဃီ, ယယီၢ်ဘၣ်အီၤစ့ၢ်ကီး ပအါနာ်အီၤလီၤနီၤ, ပယီၢ်ဘၣ်အီၤစ့ၢ်ကီးလီၤနီၤ. ဘၣ်ဆၣ် ပတဲတၢ်ဝံၤလံဒီး ပမၤတဘၣ်လၢၤဘၣ်, ပဘၣ်တဲတၢ် sorry လီၤနီၤ, sorry လီၤ, ပတသ့ၣ်ညါဘၣ်အဃိဒီး ပတဲဘၣ်လီၤနၤလီၤ. ပမ့ၢ်ကွၢ်ဒီး အဝဲသ့ၣ်ခံဂၤန့ၣ် တလီၤပလိာ်အသးဘၣ်. ပိာ်မုၣ်တဂၤအံၤန့ၣ် အသးပှၢ်ဘၣ်, အသးပှၢ်တကးဒံးဘၣ် နကွၢ်ဒီးတဃံတလၤ, ဒီးအဖံးရၢန့ၣ်မးစၢ် သွံၣ်ဒီးအဖံးရၢန့ၣ်လၢဃ့ထီ, ဒီးနကွၢ်အက့ၢ်အဂီၤတလိၤတဃီ, ဒီးတၢ်တခါ တၢ်ကဲထီၣ်တၢ်ကမၢကမၣ်, ဒီးယဲယကိးတပ့ၢ်ဘၣ်, ယၤယမ့ၢ်ဒၣ်ပှၤဘုတကုဒီး ယအဲၣ်ဒိးသ့ၣ်ညါ ပှၤခံဂၤန့ၣ်မ့ၢ်လဲၤအဲၣ်လီၤအသး အိၣ်ဃုာ်လီၤအသးဒ်လဲၣ်နီၤ, ယအဲၣ်ဒိးသ့ၣ်ညါဒီး ဖဲအဝဲက့ၤဆှၢယၤ ပှၤတအိၣ်အခါန့ၣ် ယသံကွၢ် Rahul နဟဲဆှၢပှၤဒီးတၢ်ဘျုးဒိၣ်မးလီၤ. ဘၣ်ဆၣ်ဘီ ဘၣ်သးဒိၣ်တၢ်အဂ့ၢ်နီၤ, ယအဲၣ်ဒိးသ့ၣ်ညါ, ယအဲၣ်ဒိးသ့ၣ်ညါနမါတဂၤအဂ့ၢ်လီၤ. နၤတဂၤနမ့ၢ်ပှၤဖျိးစိလၢတၢ်ကွဲးလံာ်ကွဲးလဲၢ်, ဒီးပှၤသ့ၣ်ညါလၢကီၢ် India ဒီဘ့ၣ်လီၤ, ထံကီၢ်ဒီဘ့ၣ်လီၤ. ဒီးနမ့ၢ်စ့ၢ်ကီးပှၤမံၤဟူသၣ်ဖျါတဂၤလၢ နသိၣ်လိတၢ်, ဒီးနအိၣ်ဒီးနပျဲၢ်ဖိပျဲၢ်လံၤသ့ၣ်တဖၣ်အါမးလီၤ. နသိၣ်လိတၢ်ဖျိးစိအဃိသတးဒီး ပဒိၣ်ပပှၢ်ဟ့ၣ်နၤခိၣ်ဖးသ့ၣ်တဖၣ် အိၣ်အကလုာ်ကလုာ်, ဒီးအခီပညီန့ၣ် နအိၣ်ဒီးကျိၣ်စ့သ့ၣ်တဖၣ်, နအိၣ်ဒီးကျိၣ်စ့သ့ၣ်တဖၣ်လီၤ. နကဲဒိၣ်ကဲပှၢ်ကစီဒီ, ဒီးတၢ်ခဲလၢာ်န့ၣ် ယကွၢ်ဒီးဘၣ်လီၢ်ဘၣ်စးလီၤ. လၢပှၤနဝီၢ်, ဘၣ်ဆၣ် နမါတဂၤ, နမါတဂၤ နလဲၤမၤန့ၢ်ဒ်လဲၣ်ဃီလဲၣ်. အဝဲအသးပှၢ်, အဖံးအီၤဒီးဃ့ထီ, ဒီးအမဲာ်သးအီၤဒီးယကွၢ်တဃံတလၤ, အဘိစ့ၢ်ကီးတလိၤတဃီဘၣ်, အစိစ့ၢ်ကီးနၢသံနၢဝ့ၤတဘျီဃီလီၤ. နလဲၤဘၣ်သူၣ်ဘၣ်သးဒ်လဲၣ်. ပှၤတဲဒၣ်လၢတၢ်အဲၣ်န့ၣ် အမဲာ်ချံတအိၣ်ဘၣ်ဒ်မ့ၢ်ကစီဒီ, ဘၣ်ဆၣ်မ့မ့ၢ်နတၢ်အဲၣ်တခါအံၤ မဲာ်ချံမးတကးဘၣ်, ယကနၣ်အနါစ့ၢ်ကီးဒီးတအိၣ်စ့ၢ်ကီးဘၣ်, အခိၣ်နူာ်စ့ၢ်ကီး တမ့ၢ်ကအိၣ်စ့ၢ်ကီးဘၣ်. မ့မ့ၢ်နဲတဂၤနအိၣ်ဒီးနက့ၢ်တဝီၤလၢအဂ့ၤ, ပကွၢ်နၤန smart ဒီး ပကွၢ်တၢ်ခံခါတ like အီၤဘၣ်, ဒီးသုလဲၤအဲၣ်လီၤသုသးဒ်လဲၣ်. ဘီဃီဒီး မ့ၢ်ပှၤမါ, ပှၤမါဒီးအဝဲပတဲဒၣ်အါယၤသးယၤ, တဘျီဃီဒီး အဝဲကွၢ်ထီၣ်ယမဲာ်တဘျီဒီး တဲယၤစံးဆၢယၤဒ်အံၤ, ပှၤဒုးဒဲးယၤလၢ ယမါအဃိန့ၣ်အိၣ်ဝဲအါမးလံ တဲဒၣ်, ယတူၢ်ဘၣ်တၢ်ကတိၤဆူၣ်ဆူၣ်အါမးလံအဃိသတးဒီး ယတသးဒိၣ်နၤဘၣ်, တလိၣ်နဃ့ကညးယၤဘၣ်, ပှၤအါဂၤန့ၣ်ဆိကမိၣ်ဒၣ်လၢယမိၢ်, ဒီးအဝဲသ့ၣ် ဒုးဒဲးယၤ အါမးလီၤ. အဃိသတးယတၢ်လဲၤခီဖျိအိၣ်လံဒီး မမ David အမါမံၤလၢ David တဲဒၣ်, မမ David န့ၣ် မ့ၢ်ဒၣ်ယမါလၢ ယအဲၣ်အီၤဒီးယကွၢ်အီၤဃံလၤ, ဒီးမ့မ့ၢ်လၢယဂီၢ်ဒီးမ့ၢ်ဝဲဒၣ်မုၢ်ဃါဖိလီၤ. ပမၤတဘၣ်လၢၤ အဝဲတဲဝဲဒၣ်, ဒီးအဝဲတဲပျးဝဲဒၣ်အတၢ်လဲၤခီဖျိ ဖဲအဖိသၣ်ဝဲအခါန့ၣ် အဝဲအမိၢ်ပၢ်န့ၣ်မ့ၢ်ပှၤကဲဒိၣ်, ပှၤကိးလၢ ရာဇာ ရာဇာ အဝဲသ့ၣ်မ့ၢ်စ့ၢ်ကီးပှၤအကဲဒိၣ်သ့ၣ်တဖၣ်, မ့မ့ၢ်မမဒ့ဝံး အမိၢ်ပၢ်သ့ၣ်တဖၣ်မ့ၢ်ဝဲဒၣ်ပှၤဖှီၣ်ဖိလီၤ. ဖှီၣ်တုၤဒၣ်လဲာ်ကအီၣ်ကအီအဂီၢ်န့ၣ် ကီခဲအဃိသတးလၢလီၢ်ခံန့ၣ် ဟဲဆါဝဲဒၣ် အဖိမုၣ်ဖိ, အိၣ်ဝဲ 16 နံၣ်လံ ဖဲန့ၣ်အခါန့ၣ် မုၢ်ကနီၤထီၣ်လံ, မမဒ့ဝံးအိၣ် 16 နံၣ်အခါန့ၣ် အဝဲဟဲဆါဝဲ ဟဲဆါဝဲလၢယမိၢ်ယပၢ်အအိၣ် ဒ်သိးကမၢကဲကုၢ်ဝဲအဂီၢ်, ယမိၢ်ယပၢ်သးကညီၤတဲဒၣ် သးကညီၤဒီးအဝဲဟ့ၣ်လီၤဝဲစ့ဒီး ပှ့ၤဃာ်ဝဲ, ပှ့ၤဃာ်ဝဲဘၣ်ဆၣ် မ့ၢ်လၢအဲၣ်ဘၣ်ဝဲ မမဒ့ဝံးအဃိသတးဒီး ကွၢ်ဝဲဒၣ်အတၢ်ဃံလၤဘၣ်ဒီး တဲဝဲဒၣ် နတဘၣ်ကဲကုၢ်လၢပဟံၣ်ဘၣ်, နကဘၣ်ကဲပဒဲးလီၤ. ဒီးမ့ၢ်ဝဲဒၣ်အဝဲသ့ၣ်အလုၢ်အလၢ်အိၣ်လၢ ဖျီဝဲဒၣ်အဖိအလံၤလၢ ဆံးဆံးဖိအခါကတၢၢ်အဃိသတးန့ၣ် ဖဲန့ၣ်အခါန့ၣ် အဝဲဒၣ်အိၣ်ဒံးဒၣ် 5 နံၣ်လီၤ. အိၣ်ဒံးဒၣ် 5 နံၣ်ဘၣ်ဆၣ် အမိၢ်အပၢ်အဲၣ်နံၤအီၤ, ဒီးအမိၢ်အပၢ်န့ၣ်ဖျီ ဒ်သိးအဝဲသ့ၣ်အလုၢ်အလၢ်ဒီး အဝဲဖဲဖျီသးခါန့ၣ် အဝဲအိၣ် 5 နံၣ် အမါန့ၣ်အိၣ် 16 နံၣ်, ဒီးအဝဲသ့ၣ်ဖျီဝဲလီၤ. နီၢ်နီၢ်ဒ်မ့ၢ်ဒိၣ်ထီၣ်န့ၣ် ကက့ၤဖျီအသးအသီတဘျီမး တီၢ်ပာ်ဝဲဒ်န့ၣ် ဘၣ်ဆၣ်ဖဲပိာ်မုၣ်တဂၤန့ၣ် ဟဲတုၤလၢအဟံၣ်ဒီး ကဲထီၣ်အမါအိၣ်ဝဲဒၣ်လီၤ. အိၣ်ဒၣ် 6 လါလီၤ. လၢတၢ်တဆိကမိၣ်ပူၤန့ၣ် အဟံၣ်န့ၣ်မ့ၣ်အူအီၣ်လီၤ. အဟံၣ်န့ၣ်မ့ၣ်အူအီၣ်တဘျီဒီး အခ့အပှၤသ့ၣ်တဖၣ်ဘၣ်ဆၣ် ဟံးန့ၢ်တၢ်ဖိတၢ်လံၤဒီးဃ့ၢ်, ဟံးန့ၢ်ဒီးဟးလၢာ်လီၤ. ဒီးလၢမ့ၣ်အူပူၤန့ၣ် အမိၢ်ဒီးအပၢ်ခံဂၤန့ၣ် ပာ်ထွဲဒီးသံ, တဘျီဃီဒီး အဝဲသ့ၣ်စူးကွံာ်အသးဒီးတအိၣ်လၢၤဘၣ်. အန့ၣ်တကးဘၣ် အဟံၣ်ဖးဒိၣ်န့ၣ်မ့ၣ်အူအီၣ်, ဒီးအစုလီၢ်ခီၣ်ခိၣ်သ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ် မ့ၣ်အူအီၣ်ခဲလၢာ်တဘျီ တၢ်မနုၤမးတအိၣ်ဒီးအဝဲသ့ၣ်လၢၤဘၣ်. အိၣ်တ့ၢ်ဒၣ်ဒီမါဝၤခံဂၤလီၤ. ဖဲန့ၣ်အခါအဝဲအိၣ်ဒၣ် 5 နံၣ်ဘျဲၣ်ဘျဲၣ်, ဒီးအမါဖိန့ၣ်အိၣ်ဒၣ် 16 နံၣ်ဘျဲၣ်ဘျဲၣ်လီၤ. ဒီး မ့မ့ၢ်လၢ ပှၤပတီၢ်မုၢ်ဒီး ပှၤပာ်တ့ၢ်အီၤဒီးပှၤကဃ့ၢ်လီၤ. ဘၣ်ဆၣ်မမဒ့ဝံးန့ၣ် တပာ်တ့ၢ်သးဘၣ်, တဟးသဒၣ်သးဘၣ်. အဝဲဟးဃုဖံးဃုမၤလီၤ. ဘၣ်မၤတၢ်ပဲာ်ပဲာ်ပါပါဒီး လုၢ်အီၣ်ဝဲဒၣ်အီၤလီၤ. လုၢ်အီၣ်ဝဲဒၣ်ယၤလီၤ. မ့ၢ်ယမၤလိတၢ်လီၤ. ဒီးယဲယဘၣ်မၤလိတၢ်ဒီး အဝဲကဟုကယာ်စ့ၢ်ကီးလီၤ. အဝဲတမံဘၣ်ဝဲမုာ်မုာ်ဘၣ်, တအီၣ်ဘၣ်ဘဲဘဲဘၣ်. ဒီး အိၣ်ဒီးတၢ်ကီတၢ်ခဲဘၣ်ဆၣ် တကအုကစွါဝဲနီတဘျီဘၣ်တဲဝဲဒၣ်. ဒီး အဝဲဒုးအီၣ်ဝဲဒၣ်ယၤ, ဒီးဟ့ၣ်ယၤတၢ်ကူၣ်ဘၣ်ကူၣ်သ့, ဒီးပာ်ကဲယၤဒ်သိးအဝၤတဂၤ, ဒီးအဲၣ်ယၤဒ်သိးအဝၤတဂၤ, ဒီးအဝဲလဲၤခီဖျိတၢ်ဝဲဒၣ်တနံၤဘၣ်တနံၤ တသီဘၣ်တသီ, ဒီးတုၤလၢတၢ်ဆၢကတီၢ်သ့ၣ်တဖၣ်လဲၤပူၤကွံာ်န့ၣ် ရၤဟူန့ၣ်ကဲထီၣ်ဝဲဒၣ် ကၠိသရၣ်, အခီၣ်ထံးန့ၣ်ကဲထီၣ်ကၠိသရၣ်, ကဲထီၣ်ကၠိသရၣ်ဒီးမ့ၢ်ဝဲလၢအဝဲသိၣ်လိတၢ်ဂ့ၤ, သိၣ်လိတၢ်ဖျဲးအဃိသတးဒီး အမံၤဟူသၣ်ဖျါဒီးဖျိးစိဒီး ပဒိၣ်ပပှၢ်သ့ၣ်တဖၣ်ဟ့ၣ်အီၤခိၣ်ဖး, ဟ့ၣ်အီၤတၢ်လီၢ်တၢ်လၤသ့ၣ်တဖၣ်ဒီး အဝဲအလီၢ်ထီၣ်ဝဲဒၣ်တဆီဘၣ်တဆီ, ဒီးလီၢ်ခံန့ၣ် အဝဲကဲထီၣ်ပှၤကွဲးလံာ်စ့ၢ်ကီးလီၤ. ဒီးအဝဲကွဲးလံာ် ပှၤဖးဒီး ကဲထီၣ်တၢ်သးစဲလၢ ပှၤထံဖိကီၢ်ဖိသ့ၣ်တဖၣ်အဂီၢ်ဒီး အဝဲအမံၤဟူသၣ်ဖျါထီၣ်, ဒီး ပမ့ၢ်ဘၣ်တဲလၢအဖုၣ်န့ၣ် အဝဲမၤန့ၢ်စ့ၢ်ကီး ခိၣ်ဖးဘၣ်ဃးဒီးလံာ်လဲၢ်သ့ၣ်တဖၣ်, တဘျီဒီး အဝဲအိၣ်ဒီးအစ့အကျိၣ်အစ့သ့ၣ်တဖၣ် အိၣ်ဘၣ်ဝဲဘီၣ်ဘီၣ်ညီညီ, ဖဲန့ၣ်အခါန့ၣ် အမါန့ၣ် အိၣ်ဘှံးဘၣ်လီၤ. တဲဝဲဒၣ်သးမါဒ့ဝံးန့ၣ် ထဲန့ၣ်ဘၣ်ဒီးအိၣ်ဘှံးဘၣ်, ဒီးတဟးဃုဖံးဃုမၤလၢၤဘၣ်, ဒီးအဝဲဟဲအိၣ်ဝဲဒၣ် ဒီး အဝၤဒီး ပတုၤလၢခဲအံၤလီၤ တဲ အဝဲတဲပျးဝဲ, ဒီးလၢအကတၢၢ်န့ၣ် အဝဲတဲဝဲဒၣ်ဒ်အံၤ, ယမါန့ၣ် တဲဒၣ် တဃံတလၤဘၣ်, အဘိအီၤတဂ့ၤစ့ၢ်ကီးဘၣ်, အမဲာ်သးကီးတဆၢ, အစိဘၣ်ဆၣ်တနၢမူဘၣ်, ယသ့ၣ်ညါကစီဒီ, ဒီးအတၢ်သ့ၣ်ညါနၢ်ပၢၢ်တအိၣ်ဘၣ်, အတၢ်ကူၣ်ဘၣ်ကူၣ်သ့စ့ၢ်ကီးတအိၣ်ဘၣ်, အဖံးအညၣ်ဃ့ထီ, ပှၤကွၢ်မ့ၢ်တဃံတလၤဘၣ်ဆၣ်န့ၣ် မ့မ့ၢ်လၢယဂီၢ်ဒီး မ့ၢ်ဝဲတၢ်ဃံတၢ်လၤလီၤ. မ့ၢ်ဝဲဒၣ်မါတဂၤလၢအပှ့ၤဒိၣ်န့ၢ်တၢ်မျၢ်တက့ၢ်န့ၣ်လီၤ. အဝဲမ့ၢ်ဝဲဒၣ်ဖးလံာ်စီဆှံ, မ့တမ့ၢ်ပှၤခရံာ်ဖိဘၣ်ဆၣ် ဖးလံာ်စီဆှံဒီး အဝဲဖးဘၣ်ဝဲလံာ်ကတိၤဒိဒီး အဝဲဟံးန့ၢ်ဝဲတၢ်ကတိၤဝဲန့ၣ်ဒီး တဲဝဲ, တဲပှၤဒ်န့ၣ်တဘျီဃီဒီး ယဲယထးခိၣ်မ့ၢ်အိၣ်အပူၤ 10 ဘၣ်ဆၣ် ယကစံးဆၢအီၤန့ၣ် တၢ်ကတိၤတအိၣ်နီတဖျၢၣ်လၢၤဘၣ်. တၢ်ကတိၤတအိၣ်နီတဖျၢၣ်လၢၤဘၣ်. မ့ၢ်စ့ၢ်ကီးလီၤ လၢရၤဟူအဂီၢ်န့ၣ်ဒီး တၢ်အဲၣ်လၢအမါဟ့ၣ်အီၤန့ၣ် မ့ၢ်ဝဲတၢ်လၢတၢ်ပှဲၤ, တၢ်ဃံတၢ်လၤဒီး တၢ်အဲၣ်လၢအဝဲကဟ့ၣ်ကဒါဝဲအမါန့ၣ် ပူၣ်လီၤယွၤလီၤအသး တကုၤဆးဒၣ်လၢဟံၣ်ဖိဃီဖိအဃိဒီး ဟံၣ်ဖိဃီဖိအဃိဒီး တၢ်ခဲလၢာ်န့ၣ်ဃံလၤဝဲလီၤ. ပဝဲစ့ၢ်ကီး ပကမၤလိတၢ်မၤလိတမံၤအံၤ, စီၤမိၤၡ့အမါ နီၢ်စံၣ်ဖိရၤ မ့ၢ်ဝဲအဖံးသူလီၤ. တဘျ့တဆှီဘၣ်, အမဲာ်သၣ်ဘၣ်ဆၣ်ဆံးနူး, ဘၣ်ဆၣ်ပှဲၤဒီးတၢ်အဲၣ်အဝၤ, ပှဲၤဒီးတၢ်အဲၣ်အဟံၣ်အဃီ, ဒ်န့ၣ်အသိးလီၤ. Mister ရၤဟူအမါ နီၢ်ဒ့ဝံး မ့ၢ် ပှၤလၢအသးပှၢ်လီၤ, အလၢ်အအၢလီၤ, အက့ၢ်အဂီၤတလိၤတဃီဘၣ်, ဘၣ်ဆၣ်ပှဲၤဒီးတၢ်အဲၣ်လီၤ. လၢတၢ်န့ၣ်အဃိ အဝဲသ့ၣ်တဖၣ်အဟံၣ်န့ၣ် အိၣ်ဒီးတၢ်ဃံတၢ်လၤ, အိၣ်ဒီးတၢ်ဃံတၢ်လၤ, တၢ်သူၣ်မံသးမံတကးဒံးဘၣ် အိၣ်ဃုာ်ဒီးတၢ်အီၣ်ကုၢ်အီပှဲၤလီၤ. ဆၢကတီၢ်တဖၣ်မ့ၢ်လဲၤပူၤကွံာ်န့ၣ် လဲၤပူၤကွံာ်ဝဲဒၣ်လၢတၢ်မုာ်တၢ်လၤလီၤ. မ့ၢ်ကပသးဝံၣ်လံာ်သးဝံၣ်လီၤ. ဆၢကတီၢ်တဖၣ်လဲၤပူၤကွံာ်ဝဲဒၣ်လၢတၢ်မုာ်တၢ်လၤလီၤ. အဝဲန့ၣ်ကဲထီၣ်တၢ်ဆိၣ်ဂ့ၤ, ဒီးပဝဲကိးဂၤဒဲးအဂီၢ်ဒီး တၢ်ခဲလၢာ်ကခံကလးအဂီၢ်န့ၣ် ပကဘၣ်အိၣ်ဒီးတၢ်အဲၣ်လၢအပှဲၤလၢပဟံၣ်အပူၤလီၤ. ပကမၤအါထီၣ်တၢ်အဲၣ်လၢပဟံၣ်ပူၤ, တၢ်အဲၣ်မ့ၢ်လၢပှဲၤဒီးတၢ်ခဲလၢာ်ကဃံကလးဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်မၤလိလၢတဟါညါအံၤအဂီၢ်မ့ၢ်ဒၣ်ထဲအံၤလီၤ. ပကက့ၤထံၣ်လိာ်ဘၣ်ပသးဒ်ခဲမုၢ်ဆ့ၣ်တဘျီ, ဒီးတၢ်ဟ့ၣ်ခီဟ့ၣ်နီၤလၢခဲမုၢ်ဆ့ၣ်အဂီၢ်တခီ အခိၣ်တီကမ့ၢ်ဝဲဒၣ် ဖဲတၢ်အဲၣ်အိၣ်လၢဟံၣ်ပူၤတၢ်ခဲလၢာ်ကမုာ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးထူထူတီတီ, ဟံၣ်ဒူၣ်ဃီထၢခဲလၢာ်လၢကဃံကလးလၢလၢပှဲၤပှဲၤန့ၣ် မ့ၢ်ဒၣ်ပတၢ်ဆိၣ်ဂ့ၤဆိၣ်ဝါသုလီၤ. တၢ်ဘျုးဒိၣ်မးလီၤ.